ကဲ, ဝၤလၢအဂ့ၤလီၤ သမုၣ်သကိးသ့ၣ်, တ့ၢ်နီၢ်သုကိးဂၤဒဲးလီၤမး. ဆိကမိၣ်ဒ်ပှၤမ့ၢ်ထံၣ်ယၤဒ်ကသ့ၣ်ညါဘၣ်နီၤ, ယဲအံၤ အါစၢၤညါပှၤကသ့ၣ်ညါယဲ, နီၢ်တရံးကီၢ်ခီ လံာ်တဝဲၢ်ကီၢ်ရ့ၣ်, သ့ၣ်ညါဝဲအါအါကဲကဲလီၤ. ဘၣ်မနုၤဃိလဲၣ် လၢယအဲၣ်ဒိးမိၣ်တဲသးတဘီဝံၤ ပှၤတဂၤဟဲခီဟဲရၤလီၤတၢ်ကစီၣ်လၢ မ့ၢ်အဖံဘၣ်ခိၣ်အသီဒီး comment ဒိၣ်သကဲးဧါမနုၤဧါ, အဃိန့ၣ် ဖံဘၣ်ခိၣ်လၢ comment ဒိၣ်သကဲးညါဟဲကတိၤလီၤတၢ်, အမ့ၢ်လဲၣ် ယဲန့ၣ် ပှၤကသ့ၣ်ညါယဲမး လၢညါခါန့ၣ် ယမၤသကိးလၢသုးက့လွံၢ်လီၤ, ယကဲသုးက့လွံၢ်အဖိအလံၤလီၤ မ့ၢ်တဲဝဲယၤန့ၣ်, ပမ့ၢ်ဘၣ်တဲလၢ ဘျံးတဝဲၢ်ကီၢ်ရ့ၣ်ဝ့ၢ်အိၣ်ဒၣ် ပသ့ၣ်ညါဒၣ်သုးက့လွံၢ်တဘ့ၣ်လီၤန့ၣ် ပတူၢ်လိာ်န့ၢ်မးသနာ်က့န့ၣ် ဘၣ်မနုၤဃိလၢယအိၣ်လၢသုးက့လွံၢ်ဒီး ယဟဲက့ၤဒုးဝဲဒၣ်လၢသုးခိၣ်အဲၣ်ခွံဂၤကပၤလဲၣ်မး, ပထံၣ်လၢပသုးက့လွံၢ်န့ၣ် တခးဝဲဒၣ်ပယီၤဘၣ်, လံတက့ၢ်လီၤ တခးဝဲဒၣ်ပယီၤဘၣ်, မၤဝဲဒၣ် NCA ပယီၤတၢ်မၤမး, တုၤဒၣ်လဲာ်လၢပလဲၤခီလီၤပယီၤလၢဘီယၤခးထး, ပဆီလီၤမ့ၣ်ပိၢ်မနုၤဝံၤ, အဝဲသ့ၣ်တဟ့ၣ်ဝဲတၢ်ကလုၢ်ဘၣ်, မ့ၢ်ဆီၣ်လီၤဝဲဒၣ်ယီၤဒ့, ပယီၤဟဲထံၣ် ဟဲပထံၣ်ပှဲၤပမဲာ်သၣ်ပူၤ ပခးဝဲတသ့ဘၣ်. အဃိန့ၣ် နတဲတၢ်ကတိၤန့ၣ် မ့ၢ်လဲၣ် သုးခိၣ်အဲၣ်ခွံခးဝဲဒၣ်ပယီၤဧါ, ကဒီးလၢယဟဲက့ၤဒုးလၢသုးခိၣ်အဲၣ်ခွံကပၤန့ၣ် ပယီၤန့ၣ် ယခးကဘျီအဘျီဘၣ် အဘျီအဘျီအဘျီ အဃိန့ၣ် သုးက့လွံၢ်န့ၣ် တခးပယီၤဘၣ်န့ၣ် ပသ့ၣ်ညါ, လၢညါခါမဲာ်သမံးခံန့ၣ် ပယီၤဖိအိၣ်ဖဲလဲၣ်, ပယီၤပလ့က့အိၣ်ဖဲလဲၣ်, တအိၣ်ဘၣ်. ခဲခဲအံၤန့ၣ် ပယီၤဖိအိၣ်ဆီလီၤအသးမနုၤ, ဘၣ်မနုၤဃိလဲၣ် အဝဲသ့ၣ်မၤဒီးပယီၤဒီး ပျဲနုာ်လီၤပယီၤ ပျဲအိၣ်ဒီးပယီၤဖိ, အဃိန့ၣ် တၢ်ခါန့ၣ်န့ၣ် ပမ့ၢ်ဘၣ်ကွၢ်န့ၣ် တမ့ၢ်ပမၤလၢပပှၤကလုာ်အဂီၢ်, ဒ်သိးပမၤတၢ်လၢပနီၢ်ကစၢ်အဂီၢ်, ပမၤလၢပယီၤအဂီၢ်လီၤ, တမ့ၢ်ပမၤလၢပပှၤကလုာ်အဂီၢ်. အဃိန့ၣ် နဟဲတဲလၢဒၣ်န့ၣ်န့ၣ် ယဲနာ်က့ယကတဲနၤတဘီလီၤ ဒ်သိးသိးနတဲလီၤ. တချုးလၢနဟဲဒုးလၢယခိၣ်နၢ်အိၣ်, တချုးလၢနဟဲဒုးလၢယသုးခိၣ်အဲၣ်ခွံအိၣ်ဘၣ်န့ၣ် ဟဲမၤဆိယၤဝံၤမး, မၤဟဲမၤသုးခိၣ်အဲၣ်ခွံ ဘၣ်မနုၤဃိလဲၣ် ယအိၣ်ဝဲဒၣ်သုးက့လွံၢ် ယဖးယံာ်ညါ, သုးက့လွံၢ်တခးယၤပယီၤနီတဘျီဘၣ်, ခးပယီၤတဟ့ၣ်ဝဲတၢ်ပျဲဘၣ်. ယတဲရှဲရှဲလီၤဝဲန့ၣ်, နကလဲၤမၤတမံၤတမံၤန့ၣ် နဘၣ်ခီတၢ်ကလုၢ်, ပဖီၣ်တၢ်စုကဝဲၤန့ၣ် တမ့ၢ်ပဘၣ်အိၣ်လၢပယီၤတၢ် ဒီခိၣ်ရိၣ်မဲဖီလာ်ဘၣ်, ပဘၣ်ခီဒိကနၣ်တၢ်ကလုၢ်ဘၣ်. ယဖီၣ်တၢ်စုကဝဲၤဝံၤလၢမနုၤအဂီၢ်လဲၣ်န့ၣ် လၢယပှၤကလုာ်အဂီၢ်, လၢယကထၢထၢၣ်က့ၤ ယပှၤကလုာ်လၢကုၢ်အလီၢ် လၢတၢ်မၤအၢမၤနးဖီလာ်, ယတၢ်စုကဝဲၤမ့ၢ်တဂ့ၤဂၤန့ၣ် မ့ၢ်အိၣ်ဝဲဖဲဘီကၤပတီၢ်န့ၣ် ယကမၤ, ယကမၤ ဘၣ်မနုၤလဲၣ်, ယအိၣ်လၢသုးက့လွံၢ်ဝံၤ ယမၤတပှဲၤဘၣ်, ယတူၢ်တကဲ ယခီၣ်တကဲဘၣ်န့ၣ်, ယဟဲက့ၤတုၤလၢ သုးက့ဆၣ်ကဆီ သုးခိၣ်အဲၣ်ခွံအကပၤ, ခီဖျိသးလၢယထံၣ်လၢအဝဲသ့ၣ်ခးဝဲဒၣ်ပယီၤ, ဒၢးဝဲဒၣ်သုးမီၤစိရိၤလၢအဖုဃိန့ၣ်, ယထံၣ်န့ၣ်ယဟဲက့ၤ, တုၤလၢယဟဲက့ၤတုၤဝဲန့ၣ် ယသ့ၣ်ညါဘၣ်တၢ်အိၣ်သး လီၤတံၢ်လီၤဆဲး, ပှၤတဒူၣ်န့ၣ်မ့ၢ်ပှၤလၢဒၣ် ခးဝဲဒၣ်ပယီၤ သုးမီၤစိရိၤလၢအအ့ၣ်သံန့ၣ်လိၤလိၤလီၤ. တမ့ၢ်လၢကလဲၤဖီၣ်လီၤစုဒီးပယီၤဒ်သိးသုဝဲသ့ၣ်န့ၣ်တအိၣ်ဘၣ်. သုကျိာ်လီၤလၢ comment ဒိၣ်သကဲးန့ၣ် တၢ်လၢ comment ဒိၣ်အတၢ်မျၢ်ကွၢ်စိန့ၣ် သုကွၢ်လၢယၤယသ့ၣ်ညါယၤ သုမ့ၢ်မၤလိတၢ်ပတီၢ်မ့ၢ်ထီဒီးယၤနာ်က့န့ၣ် ယတလီၤဘၣ်. ယမၤလိမ့ၢ် ယမ့ၢ်မၤလိဖဲသုးငဲၤဒါနာ်က့ ယတလီၤဘၣ်. Comment ဒိၣ်အသကဲးအတၢ်မျၢ်ကွၢ်စိန့ၣ် ယသ့ၣ်ညါယၤ, ဟဲသုကွၢ်လၢယၤအံၤ ပမ့ၢ်ဘၣ်ကွၢ်န့ၣ် comment ဒိၣ်အသုးခိၣ်သဲဒ့အသုးခိၣ်ခဲအံၤန့ၣ် သ့ၣ်ညါသးယၤလီၤ. အသုးက့လွံၢ်အ comment ဒိၣ်အသုးခိၣ်ဖိသ့ၣ်ညါသးယၤကိးဂၤဒဲးလီၤ. သနာ်က့န့ၣ် ပတဲဆါသးဘၣ် ပအဲၣ်ဒိးယုၢ်ကီၢ်သးမံၤမံၤဘၣ်. သုဝဲသ့ၣ်န့ၣ် တဲသုတတဲာ်ဘျုးလၢတၢ်ပကဘၣ် သုကဘၣ်ဟဲဖီၣ်လီၤစုဒီးပှၤလူၤကျဲကျဲဖိန့ၣ် တဘၣ်အိၣ် ပတမုၢ်လၢ်ဘၣ်. ထံခံဖီၣ် သုခးလီၤပှီၢ်ဝံၤမး ဟဲ, တံသးဃဲၤဖိ သုခးလီၤပှီၢ်ဝံၤမး ဟဲဖီၣ်လီၤစုဒီးပှၤ ဟဲကျဲကျဲဖိဒီးပှၤ, ပဝဲန့ၣ်တမ့ၢ်လၢပကဘၣ်လူၤကျဲဟူကဖိသးထံနၤလီၤဘၣ်. ပပာ်လီၤသးလၢပခးသုးမီၤစိရိၤလီၤ ပတခးသံဘၣ်. သနာ်က့န့ၣ် တၢ်လၢပလဲၤန့ၣ် ပကလဲၤလီၤ. ကျဲမုၢ်တဘိလၢ ဘှီတၢ်သးန့ၣ် တမ့ၢ်သုဘှီတၢ်ဘၣ်, တမ့ၢ်သုပှ့ၤဒီးသုကျိၣ်စ့ သုဒါဒီးထူဒီးလၢဘၣ်. ပှၤအါဂၤလဲၤသ့ ပှၤအါဂၤမၤသ့လီၤ. ဘၣ်ဃးဒီးပယီၤမ့ၢ်ဟဲလီၤန့ၣ် ပကမၤခဲလၢာ်လီၤ. ဘၣ်ဃးဒီး NCA အတၢ်မၤ ပယီၤပဒိၣ်အတၢ်မၤန့ၣ် ပကဖျဲးစံမၤဟးဂီၤခဲလၢာ်လီၤ. တဲအဆံးဆံးလီၤ. ဘၣ်မနုၤလဲၣ်, ယအိၣ်ဘၣ်လၢသုးက့လွံၢ်, သုးက့လွံၢ်အတၢ်အိၣ်သး ယသ့ၣ်ညါခဲလၢာ်လီၤ. နာ်က့န့ၣ် ပတအဲၣ်ဒိးယုၢ်ဒီးကီၢ်ဒီးဘၣ်. ပတယုၢ်ဒီးကီၢ်ဒီးဘၣ်. ယဟဲက့ၤတုၤလၢသုးခိၣ်အဲၣ်ခွံအကပၤ, သုးက့သုးတြိဆၣ်ကဆီအသုးတြိဝံၤန့ၣ်, ယသ့ၣ်ညါဘၣ်တၢ်အိၣ်သး, ဒီးယပလုၢ်ဘၣ် လီၤတံၢ်လီၤဆဲးအဃိန့ၣ် ပှၤဂၤသ့ၣ်ညါလီၤ. ယတၢ်စုကဝဲၤမ့ၢ်တဂ့ၤဘၣ်န့ၣ် မ့ၢ်ဝဲပတီၢ်ဖဲဘီကၤန့ၣ် ယကဂုာ်ကျဲးစၢးလၢအဂ့ၤတုၤလီၤ. အဃိန့ၣ် ဖဲတၢ်သ့အိၣ်ဒီးယၤန့ၣ် ယကမၤလီၤ. သုတၢ်စုကဝဲၤအပတီၢ်ထီဘၢဘၢန့ၣ်မး သုးက့လွံၢ်န့ၣ်သ့ၣ်ညါ တၢ်စုကဝဲၤအပတီၢ်ထီလီၤ. သ့ၣ်ညါသနာ်က့န့ၣ် ယတထံၣ်ဒိၣ်ဘၣ်. ဘၣ်မနုၤဃိလၢယတထံၣ်ဒိၣ်ဘၣ်န့ၣ် တခးပယီၤဘၣ်အံၤ မၤဝဲဒၣ် NCA မၤဝဲတၢ်နၢ်ပၢၢ်မနုၤမနုၤ, ဆၢကတီၢ်ဝဲန့ၣ်တမ့ၢ်တၢ်နၢ်ပၢၢ်အက့အခါလၢၤဘၣ်. ဆၢကတီၢ်အခါလၢပကဘၣ်ဆၢထၢၣ်သကိး ပကဘၣ်မၤသကိးဃူဖိးဖိး, ပကဘၣ်ဒၢးဖျီဝဲဒၣ် ပယီၤဖဲဒၣ် ပဟီၣ်ကဝီၤဝံၤ သုတ